ကဲ ဂီၤန့ၣ်ဟါနၤလၢအဂ့ၤ သမူသကိးသ့ၣ် အဝဲယဆိကမိၣ်သး ယကတဲန့ၢ်သုတၢ်ကစီၣ်တခါန့ၣ် ပယီၤကျိာ်ဒုးအိၣ်လံ, ဒီးကညီကျိာ်ဒီးယတထံၣ်ဒံးပှၤတဲဘၣ်မ့ၢ်နီၤ. အဝဲတၢ်ကစီၣ်န့ၣ်ကအိၣ်ဝဲဒၣ် ခံခါသၢခါ, တၢ်တၢတခါန့ၣ် အဝဲ update ထီၣ်ဝဲဒၣ် အဝဲ လဲၤခးတီၣ် သုးခိၣ်ဒးဘီ အတၢ်ဂ့ၢ်တၢ်ကျိၤ ဒီး BGF ဒီး ပယီၤအတၢ်ဂ့ၢ်တၢ်ကျိၤ အဝဲန့ၣ် မ့ၢ်ဝဲဒၣ် ယဟံးန့ၢ်ဝဲဒၣ်လၢ Mizzima အတၢ်ကွဲးပူၤမ့ၢ်နီၤ, Mizzima တၢ်ကွဲးပူၤ အတၢ်ကစီၣ်ပူၤမ့ၢ်နီၤ. ဒီးခံခါတခါန့ၣ် အဝဲယဟံးန့ၢ်ဝဲဒၣ် တၢ်ကစီၣ်န့ၣ်လၢအဝဲ Northern Thunder အဝဲ Defense Force, Northern Thunder Defense Force အ page အကိးညါပူၤ, ဒီးသၢခါတခါန့ၣ် ယဟံးန့ၢ်ဝဲဒၣ်လၢ သးလွံၢ်ထါအပူၤန့ၣ်လီၤ. သးလွံၢ်ထါအပူၤ အဝဲဖဲအပူၤကွံာ် ဒီး upload ဝဲန့ၣ် တယံာ်ဒံးဘၣ်, ဒီးအဝဲပယီၤ အဝဲ တၢ်ဂ့ၢ်တၢ်ကျိၤတခီန့ၣ် မ့ၢ်ဝဲဒၣ် သးလွံၢ်ထါအကိးညါပူၤလီၤ. သးလွံၢ်ထါ အဝဲ Mizzima အကိးညါပူၤမ့ၢ်နီၤ. အဝဲကွဲးလီၤဒၣ်ဒ်လဲၣ်န့ၣ် ဖဲအဝဲန့ၣ် လ့က့ၤကိး အဝဲလဲၤခးတီၣ်မ့ၢ်နီၤ ပယီၤအသုးသ့ၣ်တဖၣ်န့ၣ် ကဟဲထီၣ်က့ၤဝဲဒၣ် တၢ်လီၢ်တၢ်ကျဲန့ၣ် ပကတဲလဲၣ် ဖးဆူၣ်ညါမ့ၢ်နီၤ ဟဲဝဲဒၣ်န့ၣ် ပှၤဖးအါညါ, နာ်က့န့ၣ် ဟဲအါဒုးပှၤသ့ၣ်ညါလံ တၢ်ဒုးကဲထီၣ်အသးဒုးပှၤသ့ၣ်ညါလံ, နာ်က့တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ် အဝဲ ပတသ့ၣ်ညါလီၤတံၢ်ဘၣ်. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲ Mizzima ကွဲးလီၤဝဲဒၣ်ဒ်လဲၣ်န့ၣ် ပယီၤအသုးဒီး BGF သုးပာ်ဖှိၣ်လၢဟဲထီၣ်ဝဲဒၣ်လဲၤခးတီၣ်သ့ၣ်တဖၣ်န့ၣ် ထီၣ်ဝဲန့ၣ် ဆံးကါဝဲ ပကတဲလဲၣ် သုးဘီသးတန့ၢ်နီတစဲးဘၣ်. ဒီးအဝဲန့ၣ် တၢ်ဒုးတၢ်ယၤန့ၣ် ဖးဆူၣ်ညါမး, ပမ့ၢ်တဲကတိၤလၢလၢာ်န့ၣ် ဖးဆူၣ်ညါ ဖဲမဟါတနံၤလၢဂီၤခီ 4 နၣ်ရံၣ်န့ၣ် စးထီၣ်ဝဲဒၣ်တၢ်ဒုး, ဒီးအဝဲန့ၣ် ပယီၤသုးလၢဟဲထီၣ်သ့ၣ်တဖၣ်အံၤန့ၣ် ဒီး BGF သုးတနီၤ ဒီးဟဲထီၣ်သ့ၣ်တဖၣ်အံၤန့ၣ် အဝဲ တုၤလၢဟဲထီၣ်တၢ်လီၢ်တၢ်ကျဲန့ၣ် အဝဲထၢလူၤက့ၤအစိၣ်တန့ၢ်ခဲလၢာ်ဘၣ်မး, ထၢန့ၢ်က့ၤအစိၣ်တန့ၢ်ခဲလၢာ်ဘၣ်. ဒီးပှၤမၤန့ၢ်ဝဲဒၣ်အစိၣ်တနီၤ ဒီး BGF န့ၣ်က့ၤစိာ်ဝဲဒၣ်အစိၣ်တနီၤ, နာ်က့ဒီးပှၤမၤန့ၢ်ဝဲဒၣ် ဒီးအစိၣ်တနီၤ, ဒီးအဝဲ BGF န့ၣ် BGF ဒီးပယီၤန့ၣ် ပှၤမၤန့ၢ်အစိၣ်န့ၣ် အဂၤ 10 ဘျဲၣ် ဒီးက့ၤဆှၢဝဲန့ၣ်အိၣ်အဂၤ 10 ဘျဲၣ် ဒီးခဲလၢာ်န့ၣ် ပှၤသံန့ၣ်ကအိၣ်ဝဲ 30, မ့ၢ်ပှၤဘၣ်ဒိဘၣ်ထံးန့ၣ် လၢ 40 လၢန့ၣ်မး Mizzima တၢ်ကစီၣ်ကွဲးလီၤဒၣ်န့ၣ်လီၤ. ဒီးလၢတၢ်ဒုးတၢ်ယၤအဝဲန့ၣ်ဟီန့ၣ် ခီဖျိလၢပယီၤခးဒီးလၢကဘီယူၤမ့ၢ်ဂ့ၤ, အဝဲန့ၣ် 60 မမ မ့ၢ်ဂ့ၤ, ဒီး 81 မမ မ့ၢ်ဂ့ၤ, ဒီး 120 မမ မ့ၢ်ဂ့ၤ, ဒီးအဝဲန့ၣ် လီၤစၢ်ဝဲ ကိးဝဲတၢ်မနုၤလဲၣ် သ့ၣ်ညါဘၣ်, အဝဲ 180 မမ မ့ၢ်ဂ့ၤ, ဒီး drone ဒိယံၤသ့ၣ်တဖၣ်မ့ၢ်နီၤ, အဝဲန့ၣ်လီၤဘၣ်ဝဲဒၣ်ဒီး PDF သုးဟီန့ၣ် သံဝဲဒၣ် KNLA ဒီး PDF ပာ်ဖှိၣ်န့ၣ် သံဝဲဒၣ်ပှၤ ခံဂၤ, ဒီးဘၣ်ဒိန့ၣ် ဘၣ်ဒိဝဲဒၣ်ယဲၢ်ဂၤဃုဂၤညါ, ဒီးလၢန့ၣ် တၢ်ဒုးတၢ်ယၤကဲထီၣ်အသးန့ၣ် အဝဲ ပှၤမၤန့ၢ်ဝဲဒၣ်ပယီၤကျိန့ၣ် အခိၣ် 10 မ့ၢ်နီၤ, မၤန့ၢ်ဝဲဒၣ်ပယီၤကျိန့ၣ် အခိၣ် 10, အမၤန့ၢ်ဝဲဒၣ်ပယီၤကျိန့ၣ်အခိၣ် 10 ဒီးပယီၤန့ၣ်ထၢလိာ်က့ၤအစိၣ်တန့ၢ်ဘၣ်, နာ်က့ပနၢ်ဟူလၢ မုၢ်နၤခီန့ၣ် အဝဲ ဟဲထၢလိာ်က့ၤအစိၣ်န့ၣ် ဟဲန့ၣ်တလံတၢ်မံအီၤမး ဟးပကၠိပကၠါလီၤအိၣ်လိၤဖဲလဲၣ်ဖဲလဲၣ်, ဒီးဟဲထၢလိာ်က့ၤအစိၣ်န့ၣ် အိၣ်စ့ၢ်ကီးဝဲဒၣ်, ဒ်န့ၣ်လီၤ. တနၤညါအံၤန့ၣ် ပယီၤ BGF ဒီးပယီၤသ့ၣ်တဖၣ်ဟဲထၢလိာ်က့ၤအစိၣ်န့ၣ်အိၣ်နာ်က့ခဲန့ၣ် အဝဲသုးဂဲၤခံလံ မ့မ့ၢ်ကမၤတၢ်ဒ်လဲၣ်န့ၣ် ပတသ့ၣ်ညါဝဲထီၣ်ဝဲဒၣ်တပှဲၤတပှဲၤမ့ၢ်နီၤ, နာ်က့န့ၣ် အဝဲ တချုးလၢသီ 20 န့ၣ် ကဘၣ်ထီၣ်က့ၤဝဲတၢ်န့ၣ်လီၤန့ၣ် အဝဲ လၢတၢ်မၤလံၤလံၤ အဘံၣ်ဟးမူနဲၣ်လီၤဝဲဒၣ် ဒ်န့ၣ်န့ၣ်လီၤ. ဒီးတၢ်ဂၤတခါန့ၣ် အဝဲယဟံးန့ၢ်လၢအဝဲ Northern Thunder အဝဲ PDF Force အ page အကိးညါပူၤ လၢအပူၤကွံာ်ဖဲလါအီကူးမဟါကိၣ် 13 သီ 12 သီ 13 သီဖဲန့ၣ် တၢ်ဒုးကဲထီၣ်ဝဲဒၣ် ဒုးတၢ်ဝဲဒၣ် 3 သီမ့ၢ်နီၤ, 3 သီန့ၣ် ပယီၤအသုးသ့ၣ်တဖၣ်န့ၣ် သံအါန့ၣ် ဒ်ပှၤ 30 ဒီးပှၤမၤန့ၢ်အကျိဟီန့ၣ် အခိၣ် 10 ဘျဲၣ်န့ၣ်လီၤ. ပကွၢ်က့ၤဖဲအဝဲန့ၣ် နေပြည်တော် ပျဉ်းမနား နေပြည်တော် ပျဉ်းမနားမြို့နယ် မ့ၢ်အပူၤမး, ဒီးတၢ်လီၢ်န့ၣ်မံၤလၢအဝဲန့ၣ် ဘိမသၣ်တီၤ, ဘိမသၣ်တီၤန့ၣ် အဝဲပှၤလဲၤထီၣ်ဝဲဒၣ်ဒီး ပှၤမၤန့ၢ်ဝဲဒၣ် ပယီၤသုးန့ၣ်သံဝဲ 15 ဂၤ ဒီးပှၤမၤန့ၢ်ဝဲဒၣ်အကျိန့ၣ် ခွံခိၣ်ခိၣ် 10 န့ၣ်လီၤ. ဒီးဖဲလၢအစ့ၢ်ကီးဟဲဝဲဒၣ် ဟဲလိၤထီၣ်အတၢ်ဆၢကတီၢ်န့ၣ် ပှၤယွဲကဒီးဒီးမဲ ဒီးသံတ့ၢ်ကဒီးဒၣ်ဖဲန့ၣ်ယဲၢ်ဂၤန့ၣ်လီၤ. ဒီးအဝဲန့ၣ်လၢပယီၤအဂီၢ်န့ၣ် ကဲထီၣ်တၢ်ဘၣ်ယိၣ်လၢ နေပြည်တော်အဂီၢ်, ဒီးအဝဲန့ၣ်တၢ်ဘိၣ်ဃီ ပှၤလဲၤဒုးတၢ်န့ၣ် ဘိၣ်ဃီလၢ နေပြည်တော် ဒီးကဲထီၣ်တၢ်ကီတၢ်ခဲလၢ အဝဲသ့ၣ်အဂီၢ်တၢ်ဘၣ်ယိၣ်လၢ မင်းအောင်လှိုင်အဂီၢ် ဖးဒိၣ်ညါလီၤ. ဘၣ်မနုၤ ပှၤလဲၤဒုးတၢ်ဖျိလၢ နေပြည်တော်လံ အကပိာ်ကပၤလံဖဲန့ၣ်မး အဃိသတးန့ၣ် ကဲထီၣ်တၢ်ဘၣ်ယိၣ်လၢအဂီၢ်န့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါ ယထံၣ်လၢအဝဲ သးလွံၢ်ထါအပူၤန့ၣ် ကွဲးလီၤဒ်လဲၣ်န့ၣ် ဖဲမဟါတနံၤန့ၣ် အဝဲသုးက့တၢ သုးက့တၢသုး အဝဲန့ၣ် PDF သုးလၢပာ်ဖှိၣ်သးသ့ၣ်တဖၣ်န့ၣ် အဝဲဖဲကဲထိၣ်မးနီၤ ပယီၤသုးလၢ ဟးလၢ အကျဲလၢက့ၤလီၤဆူမီၣ်လမၠဲၣ်တဘိန့ၣ် အဝဲ ပယီၤသုးန့ၣ်ဟဲဝဲဒၣ်ကါယဲၢ်ခိၣ်, ဒီးဖဲကါယဲၢ်ခိၣ်အဆၢကတီၢ်န့ၣ် ပှၤနုာ်လီၤယွဲအီၤဒီးမ့ၣ်ပိၢ်, ဒီးပယီၤအသုးန့ၣ် ပကတဲလၢကါန့ၣ် ဟးဂီၤခံခိၣ်, ဒီးပယီၤဒုး တၢ် တုၤလၢနမၤယဲန့ၣ်ဝံၤလီၤနဘၣ်စံၣ်လီၤ, ဒီးပှၤခးဒီးကျိဒိၣ်ကျိဖိ, နနၤသံန့ၣ် ပှၤ ကဲကတၢၢ် ဒုး ယဲၢ်ဂၤ, ဒီးပကတဲလၢကါဟးဂီၤခံခိၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢပအဲၣ်ဒိး ဒုးသ့ၣ်ညါက့ၤပပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးဒ်သိးလၢအဝဲန့ၣ်သုးက့လွံၢ်စ့ၢ်ကီးန့ၣ် ပထံၣ်ဘၣ်လၢခဲအံၤန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လံ. အဝဲလၢ ခေတ်သစ် Media ပူၤန့ၣ် ကွဲးလီၤဝဲမးနီၤ လၢ သရက်ကုန်းကျေးရွာ မ့ၢ်ဂ့ၤ တၢ်ဒိးန့ၣ် အဝဲ ပကတဲလၢ တၢ်ဒုးတၢ်ယၤန့ၣ်အိၣ်ထီၣ်ဝဲဒၣ်န့ၣ်လီၤ. တၢ်ဒုးတၢ်ယၤဒုးခဲအံၤဝးဝးလီၤ. ဒီးဆူမဲာ်ညါတခါ ယအဲၣ်ဒိးတဲက့ၤလၢ အအိၣ်ဒုးဒီဒိၣ်လံမး, အဝဲလၢပယီၤအတၢ်သိၣ်ထီၣ်ဒီးသိဖးပိာ်အဝ့ၢ်ပူၤ လၢသုးက့ယဲၢ်တခီပၤန့ၣ် အဝဲပှၤ အတၢ်သိၣ်ထီၣ်အရိတ့ဆၢန့ၣ် တနၤဃီတုၤလၢပှၤထုးထီၣ်လံာ်ဝံၤတဘျီဃီန့ၣ် ပှၤမၤဝဲဒၣ်အီၤဒီး ဟးဂူာ်ဟးဂီၤ ကွံာ်ဝဲဒၣ် ဒီး အတၢ်အရိတ့သ့ၣ်တဖၣ်န့ၣ် ဟးဂီၤဝဲဒၣ်ဒီဒိၣ်မး. အဝဲန့ၣ်ပထံၣ်ဘၣ်စ့ၢ်ကီးလၢ မုၢ်တြီၢ် news ဒီးပာ်ဖျါထီၣ်ဝဲ ဒီးတကးဒံးဘၣ်န့ၣ်လၢ personal ဒ်သိးလၢအဝဲန့ၣ် ပှၤသူဝဲဒၣ် media သ့ၣ်တဖၣ် ဒ်သိးအဝဲ Facebook သ့ၣ်တဖၣ်န့ၣ် ကွဲးလီၤစ့ၢ်ကီးဝဲဒၣ် လၢအဝဲန့ၣ် မုၢ်တြီၢ်ပူၤ ဒ်သိးပယီၤအသုးအရိအတ့သ့ၣ်တဖၣ်န့ၣ် တၢ်မၤဟးဂီၤအီၤ တၢ်မၤဟးဂီၤအီၤ ဒီဒူၣ်ဒီထၢလံမး. ပမ့ၢ်တဲလိၤလိၤန့ၣ် ဖးပိာ်ဝ့ၢ်န့ၣ် အရိတအိၣ်လၢၤဘၣ် အိၣ်ဒၣ်လၢပယီၤသုးတၢ်အစခါလီၤ. မ့မ့ၢ်လၢ အရိအတ့ဒ်သိး အုပ်ချုပ်ရေး အတၢ်ပၢတၢ်ပြးအရိတ့သ့ၣ်တဖၣ်န့ၣ် တၢ်မၤဟးဂီၤအီၤလၢာ်ဃၣ်ဃၣ်လံ ကလၢာ်လၢ 90 မျးကယၤလံ အိၣ်တီၢ်ဒီးမ့ၢ်ဒၣ်လၢအစှၤဂၤလီၤ. အဃိသတးန့ၣ် တၢ်ဟ့ၣ်ပလီၢ်လၢကဘၣ်က့ၤမ့ၢ်တက့ၤဘၣ်န့ၣ် တၢ်က မၤအီၤဆူမဲာ်ညါဆူၣ်ထီၣ်ဆူၣ်ထီၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤ လၢတဂီၤညါအံၤ လၢပတဲဘၣ်ဃးဒီး သုးခိၣ်ဒးဘီ အဝဲပ Cobra သုးကျိၤ ဒီးအဝဲန့ၣ် BGF တၢ်ဒုးလိာ်သး ဒီးအဝဲန့ၣ် BGF တၢ်ဒုးလိာ်သး ဒီးအဝဲန့ၣ် သုးက့ခံတၢ်အိၣ်သး ဒီးသုးက့တၢတၢ်အိၣ်သး ဒီးသုးက့ယဲၢ်တၢ်အိၣ်သး တကဲတမှဲန့ၣ်လီၤ. တၢ်ဘျုး.